အဘီးက့ၢ်ဝဲန့ၣ် ဒီးတၢ်စူၢ်တၢ်နာ်တၢ်သ့ၣ်တဖၣ်န့ၣ် ကအုၣ်က့ၤခီၣ်က့ၤပှၤသး, ဒီးကစၢ်ကဒုးဂ့ၤဆၢထၢၣ်အီၤ, ဒီးတၢ်ဒဲးဘးလၢအမၤတ့ၢ်လံမ့ၢ်အိၣ်ဒီး တၢ်ကပျၢ်ကွံာ်အီၤလီၤ. လံာ်စီဆှံအခီၣ်ထံးတတီၤန့ၣ် တဲဘၣ်ပှၤလၢ ပှၤလၢသုကျါမ့ၢ်အဘၣ်တၢ်ဆါတဂၤဂၤ အဃိဒီးပအိၣ်လၢပတၢ်အိၣ်မူပပှၤ ပဝဲပှၤကညီန့ၣ် ဒ်ယတဲဘျီလီၤ, ယဝဲတဲဝဲဒၣ်အိၣ်နၤသ့, အိၣ်နၤသ့, ပဘၣ်ပှၢ်ထီၣ်, ပနံၣ်ပလါအါထီၣ်ပှၢ်ထီၣ်, တၢ်လၢပအိၣ်ဖျဲၣ်လီၤန့ၣ် ပဒိၣ်ထီၣ်တဆီတဆီတဆီ ပပှၢ်ထီၣ်ပှၢ်ထီၣ်, ဒီး ပဘၣ်ဆူးဘၣ်ဆါ, ပဘၣ်ဆူးဘၣ်ဆါတၢ်န့ၣ် ဘၣ်ပှၤကိးဂၤဒဲးလီၤ. ဘၣ်ဆူးဘၣ်ဆါန့ၣ် ဘၣ်ပှၤကညီကိးဂၤဒဲးလီၤ. ပှၤကညီလၢအတဆူးတဆါဘၣ်န့ၣ် အိၣ်နီတဂၤဘၣ်. ဝံၤလီၤဒီးလၢခံကတၢၢ်န့ၣ်သ့လီၤ. ကတၢၢ်လီၤဒီးသံလီၤ. ပှၤကညီတၢ်အိၣ်မူ အဃိသတးဒီး အိၣ်မူလၢဟီၣ်ခိၣ်ချၢအံၤန့ၣ်န့ၣ် ဖဲပဘၣ်ဆူးဘၣ်ဆါဘၣ်ပှၤလၢ ပဘၣ်ဘါထုကဖၣ်န့ၢ်တၢ်လၢပှၤဆူးပှၤဆါသ့ၣ်တဖၣ်အဂီၢ်, ပှၤဆူးပှၤဆါသ့ၣ်တဖၣ်အဂီၢ်, ပမ့ၢ်အိၣ်ဆူၣ်အိၣ်ချ့ သူၣ်ခုသးခု သူၣ်ခုသးညီဒီး ပဘၣ်သးဝံၣ်စံးထီၣ်ပတြၢၤကစၢ်ယွၤ, ပမ့ၢ်တကဲတကီဘၣ်ဒီး ပဘၣ်ကိးတၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်သရၣ်သ့ၣ်တဖၣ် ဟဲဘါသကိးယွၤ, ဘါထုကဖၣ်တၢ်, ဖှူအလိၤလၢသိ, အဝဲန့ၣ်မ့ၢ်ဝဲဒၣ် မ့ၢ်ဝဲဒၣ်တၢ်လၢပဘၣ်မၤအီၤ, အဃိဒီး ပဘါထုကဖၣ်လၢကစၢ်ယ့ၣ်ၡူးခရံာ်အမံၤ, အဝဲန့ၣ်စီဆှံတတီၤအံၤတဲဘၣ်ပှၤလီၤ. လံာ်မးသဲအဆၢဒိၣ် 9 အဆၢဖိ 28, 30 န့ၣ် တဲဘၣ်ပှၤလၢ ကစၢ်ဧၢ, တုၤနုၤတစု ဖဲန့ၣ်ကစၢ်ထံၣ်ဘၣ်ဝဲဒၣ် ပှၤမဲာ်ဘျီၣ်န့ၣ် တဲဝဲဒ်လဲၣ်, မ့ၢ်သုနာ်လၢယမၤတၢ်အံၤသ့စ့ၢ်ကီးဧါ, ဒီးအဝဲသ့ၣ်စံးဆၢအီၤကနာ်လီၤ. ကစၢ်ဧၢ, တုၤနုၤတစု ထီၣ်ဘၣ်အဝဲသ့ၣ်အမဲာ်ဒီးစံးဝဲဒၣ်, ဒ်သုနာ်တၢ်အသိးန့ၣ် မ်တၢ်ကဲထီၣ်လၢသုဂီၢ်တက့ၢ်. ဒီးအမဲာ်ကပီၤထီၣ်က့ၤဝဲလီၤ. အဝဲအံၤန့ၣ်မ့ၢ်ဒၣ်လၢတၢ်နာ်, မ့ၢ်ဒၣ်လၢတၢ်နာ်လီၤ. ဒီးပနာ်ကစၢ်ယ့ၣ်ၡူးခရံာ်လၢအမ့ၢ်ယွၤ, ဒီးပနာ်ကစၢ်ယ့ၣ်ၡူးခရံာ်လၢအမ့ၢ်ယွၤလၢအမၤဘျါက့ၤပတၢ်ဆူးတၢ်ဆါ, ဒီးကစၢ်ယ့ၣ်ၡူးခရံာ်မၢပဘါထုကဖၣ်တၢ်ခီဖျိကစၢ်ယ့ၣ်ၡူးခရံာ်အမံၤ, အဝဲမ့ၢ်ဘၣ်သးန့ၣ်ဒီး အဝဲမၤလၢပှဲၤဝဲလီၤ. မ့ၢ်တဘၣ်သးဘၣ်ခီဒီး မၤလၢပှဲၤဝဲဘၣ်. ဘၣ်တဲန့ၣ် ဝဲပဃ့အီၤန့ၣ် ပဃ့အီၤဒ်တၢ်ဘၣ်ပသးလီၤ. ပအဲၣ်ဒိးဒ်န့ၣ်, ကစၢ်ယွၤန့ၣ် အတၢ်ဘၣ်သးန့ၣ် ပတနၢ်ပၢၢ်ဘၣ်. အဃိဒီးပဘၣ်ဘါထုကဖၣ်တၢ်ဒ် ယွၤအတၢ်ဘၣ်အသး, ကစၢ်ယ့ၣ်ၡူးခရံာ် အဝဲကဘၣ်တူၢ်သံအသးလၢ သုးကျၢၢ်သုးစုညါအလိၤန့ၣ်န့ၣ် အဝဲဘါထုကဖၣ်တဲပၢ်ဧၢ, လီခီအံၤ ခးဒိၣ်မး, မ်အလဲၤပူၤယၤမ့ၢ်သ့ဒီး မ်အလဲၤပူၤယၤတက့ၢ်. အဝဲကစၢ်ယွၤတဘၣ်အသးလၢ အပၢ်တဘၣ်အသးလၢ လီခီလၢအခါအံၤန့ၣ် ကဘၣ်လဲၤပူၤကွံာ်အီၤဘၣ်. အဝဲကဘၣ်တူၢ်ဝဲ, ကဘၣ်တူၢ်သံအသးလၢသုးကျၢၢ်သုးစုညါအလိၤ, မ့ၢ်ယွၤတၢ်ရဲၣ်တၢ်ကျဲၤ. အဃိဒီး ကစၢ်ယ့ၣ်ၡူးခရံာ်တူၢ်သံသးလၢပှၤဟီၣ်ခိၣ်ဖိအဂီၢ်လီၤ. ဒီးတၢ်မၤသးလၢမုၢ်မဆါတနံၤညါန့ၣ် မ့ၢ်ဒၣ်ယွၤအတၢ်တိာ်တၢ်ရဲၣ်တၢ်ကျဲၤခဲလၢာ်ခဲဆ့လၢပဂီၢ်လီၤ. ပမူလၢကိၣ်ဖျဲၣ်အံၤန့ၣ်န့ၣ် ဘၣ်လဲၤခီဖျိတၢ်လဲၤဝဲဒၣ်အါမး, ဒီး ပတၢ်မုၢ်လၢ်တဟါမၢ်ဘၣ်ခီဖျိ ပစူၢ်က့ၤနာ်က့ၤဘၣ်ယ့ၣ်ၡူးခရံာ်, မဟါကီပတဲလၢ ဖုသးပှၢ်တဂၤစူၢ်က့ၤသး ပူၤကွံာ်, ပဘၣ်သးခု လၢအဝဲဒၣ်စူၢ်က့ၤနာ်က့ၤခရံာ်လၢအတၢ်အိၣ်မူလၢခံကတၢၢ်, မ့ၢ်တစူၢ်က့ၤနာ်က့ၤခရံာ် မ့ၢ်တတူၢ်လိာ်ခရံာ်ဘၣ်န့ၣ်န့ၣ် ပှၤတဂၤအံၤသံလီၤန့ၣ်န့ၣ် ကလဲၤတုၤဖဲလဲၣ်. ပတဲတမံၤလၢ လီၤသးကညီၤဒိၣ်မး, လီၤသးကညီၤဒိၣ်မး. အဃိဒီး ဝဲလၢပစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ်န့ၣ် ပှၤတဂၤယဂီၢ်ယမူမ့ၢ်ခရံာ် ယသံန့ၣ်မ့ၢ်တၢ်ဘျုးလီၤ. ကစၢ်ယွၤအနၣ်ရံၣ်အဆၢကတီၢ်လၢအကဘၣ်လီၤ. အနၣ်ရံၣ်တဘၣ်ဒံးဘၣ်အဃိ တၢ်ခိးဒၣ်နၣ်ရံၣ်လၢအကဘၣ်လီၤ. အဃိသတးဒီး ပမုၢ်နံၤပဆၢကတီၢ် ပနၣ်ရံၣ် မ့ၢ်တဘၣ်ဒံးဘၣ်န့ၣ် ကစၢ်ယွၤဟ့ၣ်ပှၤတၢ်မူ ပအိၣ်မူ ပနၣ်ရံၣ်မ့ၢ်ဘၣ်ဒီးအဝဲဒၣ် တဲတမံၤ ပတၢ်အိၣ်မူလၢဟီၣ်ခိၣ်အံၤန့ၣ် လၢာ်ကွံာ်ဝဲလီၤ. ခီဒ်တဲသ့ဝဲအိၣ်နၤသ့ ကတၢၢ်ကွံာ်ဝဲဒၣ်လီၤ. ဒ်လဲၣ်ဂ့ၤဂ့ၤန့ၣ် ပသူၣ်မံသးမုာ်ဒၣ်လၢ ကစၢ်ယွၤအပူၤ တဟါညါအံၤ နီၢ်ကန့ၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ အဃိဒီးပဟဲ ဒီးပဘါထုကဖၣ် စ့ၢ်ကီးတၢ်လၢအဝဲဒၣ်အဂီၢ်န့ၣ်လီၤ. ခီဒီးတခဲအံၤန့ၣ် ပကလဲၤဆူတၢ်ထုကဖၣ် ဃ့ဘါထုကဖၣ်. ပၢ်ယွၤဧၢ, ပစံးဘျုးက့ၤနၤတနံၤန့ၣ် ဆိၣ်ဂ့ၤပှၤ ဒီးနဒုးလဲၤခီဖျိပှၤ ဆိၣ်က့မံနီၤ အိၣ်လၢဟံၣ်လၢဃီ တနီၤလၢတၢ်ဆါဟံၣ်လီၢ်မံခိၣ် အိၣ်အါမးလီၤ. ကစၢ်ဧၢ, ပသ့ၣ်ညါလၢတၢ်ခဲလၢာ် လၢပဘၣ်အိၣ်မူဒီးပဘၣ်လဲၤခီဖျိသ့ၣ်တဖၣ်န့ၣ် ပနၢ်ပၢၢ်အီၤတသ့ဘၣ်. အဒိၣ်ကတၢၢ် ပသးခုဒီးပသးမံဒၣ် ပဘၣ်လဲၤခီဖျိဒီးကွၢ်ဆၢၣ်မဲာ်သ့ၣ်တဖၣ်, မ့တမ့ၢ်ဘၣ်လၢနၤဘၣ်န့ၣ် ပမၤတၢ်တသ့တၢ်နီတမံၤဘၣ်. ဟံၣ်ဖိဃီဖိ လၢစီၤအၤဒၣ်ပနီၢ်က့နုမိၢ် အဝဲဒၣ်မ့ၢ်မိၢ်တဂၤ, ဒီးဖဲအဝဲဒၣ်အိၣ်ဆူၣ်အိၣ်ချ့အခါ ကဲထီၣ်လဲၤကဲဖံးကဲမၤကဲ အိၣ်မူကဲဘျုးကဲဖှိၣ်လၢဟံၣ်ဖိဃီဖိဒူၣ်ဖိထၢဖိအိၣ်ဘှံးအိၣ်သါတဖုဘၣ်. လၢထံကီၢ်ပှၤကလုာ်ပှၤတဝၢအဂီၢ် လၢတၢ်ဒူသဝီတၢ်အိၣ်ဖှိၣ်အတၢ်လိၣ်အဂီၢ် ကျဲးစၢးဝဲမၤဝဲအဂ့ၤကတၢၢ် ဒီးလၢဟံၣ်ဃီတၢ်လိၣ်အဂီၢ် တလိၣ်ခိၣ်သးသမူမၤဝဲတအိၣ်တယံာ်ဘၣ်ဒီး ပဖံသရၣ်ပျဲက့ၤအီၤလီၤ. လၢတၢ်ဆူးတၢ်ဆါမၤအသးဒ်လဲၣ်ပနၢ်တပၢၢ်ဘၣ်. အဃိဒီးပှၤကညီမၤမ့ၢ်တသ့ဘၣ်န့ၣ် ကစၢ်ယွၤမၤသ့လီၤ. မ့ၢ်ဘၣ်နသးလၢအဝဲဒၣ်ကအိၣ်မူဒံးဂ့ၤ, ကအိၣ်ဆူၣ်အိၣ်ချ့ဝဲန့ၣ် နမၤသ့လီၤ. အဃိဒီးကစၢ်ဧၢ, ပဟဲဃီၤ ဒ်နကလုၢ်ကထါစံးဘၣ်ပှၤအသိးလီၤ. ပှၤလၢဟံၣ်ကျါမ့ၢ်အဘၣ်ဆူးဘၣ်ဆါတဂၤ, ပကဘၣ်ဘါထုကဖၣ်န့ၢ်တၢ်လၢအဂီၢ်အဃိသတးဒီး ပလဲၤ ပဘါထုကဖၣ်တၢ်လၢ နီၢ်ကနုာ်မိၢ်အဂီၢ် လၢအဝဲဒၣ်အိၣ်လၢလီၢ်မံခိၣ်လၢတၢ်ဆူးတၢ်ဆါအလီၢ်မံပူၤ လၢတၢ်ဂ့ၢ်စံးဘါစၢ်အကတီၢ်အပူၤန့ၣ်လီၤ. အဃိဒီး တၢ်ဆူးတၢ်ဆါလၢမၤတ့ၢ်တၢ်အီၤ လၢခီဖျိသးဒ်လဲၣ်ပနၢ်တပၢၢ်ဘၣ် လၢသုတံၤသကိးအဂီၢ် လၢတၢ်ဆူးတၢ်ဆါလၢပနၢ်တပၢၢ်အီၤသ့ၣ်တဖၣ် အိၣ်ဝဲအဃိဒီး ကစၢ်ဧၢ, တဘျီနဟဲလီၤဆူဟီၣ်ခိၣ်ချၢဒီးနဟးဝ့ၤဝီၤ, နမၤဘျါက့ၤပှၤဆူးပှၤဆါ ပှၤကံၢ်ပှၤကွဲၢ် နနီၣ်ထီၣ်ဟီၣ်ခိၣ်တၢ်, တၢ်ဝံတၢ်နါသ့ၣ်တဖၣ် နမၤဘျါက့ၤပှၤသံတခီပၤ နဒုးဂဲၤဆၢထၢၣ်သမူထီၣ်က့ၤပှၤသံ, နမၤသ့ခဲလၢာ်လီၤ. အဃိဒီးအဝဲစ့ၢ်ကီးန့ၣ် နမၤသ့လီၤ. ဒ်ဘၣ်နသးလၢအဝဲဒၣ်ကဘၣ်အိၣ်မူဒံး ဒီးခဲမုၢ်ခဲဆ့န့ၣ် နမၤသ့လီၤ. အဃိဒီးကစၢ်ဧၢ, တၢ်ဘၣ်နသးဒ်လဲၣ်ဟီန့ၣ် ပနၢ်တပၢၢ်, မ့မ့ၢ်ပှဲၤဟီန့ၣ် ပအဲၣ်ဒိးလၢအဝဲဒၣ် ကဘျါက့ၤအိၣ်ဆူၣ်အိၣ်ချ့က့ၤလီၤ. အဃိဒီးကစၢ်ဧၢ, ပဃ့ကညးတၢ်လၢနၤ ဒ်သိးဒီး အဝဲဒၣ်သုတတူၢ်ဘၣ်တၢ် ဒိၣ်ဒိၣ်မုၢ်မုၢ် ခီခီခဲခဲ တဂ့ၤအဂီၢ်န့ၣ် ကစၢ်ဧၢ, ပဃ့ကညးလၢတၢ်ဆူးတၢ်ဆါလၢမၤတ့ၢ်တၢ်အီၤသ့ၣ်တဖၣ်အံၤ, လၢတဒုးအိၣ်ထီၣ်တၢ်ကီတၢ်ခဲ တၢ်ဆူးတၢ်ဆါလၢဘၣ်တူၢ်ဝဲနးနးကျဲကျဲတဂ့ၤ, သံကသီအိၣ်သူဆၢသ့ၣ်တဖၣ်န့ၣ် ကမၤဘၣ်လိာ်ခိးဒ့ကဒါသုသ့ၣ်ညါ တၢ်ဆူးတၢ်ဆါလၢမၤဟးအီၤလၢကိးပူၤသ့ၣ်တဖၣ်ခဲလၢာ်ခဲဆ့ အဃိန့ၣ်ကစၢ်ဧၢ, ဆိဒီးမၤစၢၤဘၣ်စ့ၢ်ကီးတက့ၢ်. လၢဂ့ၤတၢ်သိၣ်တၢ်မၤတၢ်တဘၣ်ခဲလၢာ် ပတဲဆူၣ်မၤတၢ်ပၢ်ယွၤဧၢ, အၤမ့ၣ်.